တနံၤညါအံၤ KHRO ယမံၤလၢစီၤတၢ်မံတၢ်တီ လၢကဘူၣ်ဘၣ်ရၤလီၤ ဘၣ်ဃးလၢတၢ်ကစီၣ်, တၢ်ကစီၣ်မ့ၢ်ဝဲဒၣ် ကိၢ်ကိၢ်လၢၤလၢၤတၢ်ကစီၣ်န့ၣ်လီၤ. KHRO Hot News တၢ်ဂ့ၢ်လၢ ဒ်သိးထံဖိကီၢ်ဖိကမျၢၢ်ကသ့ၣ်ညါဘၣ်အဂီၢ်န့ၣ် လီၤဆီဒၣ်တၢ်ခဲကနံၣ်အံၤန့ၣ် လၢ အဝဲဒၣ် BGF DKBA တၢ်ဒုးတၢ်ယၤ အဝဲ ဒုးတၢ်ယၤတၢ်ခဲန့ၣ်တဝီန့ၣ် ပကဘၣ်သ့ၣ်ညါခီဖျိလၢပှၤတဂၤဒီး တဂၤတၢ်သူၣ်တမုာ်သးတမုာ်လိာ်သးဘၣ်ဒီး အဝဲဒၣ်ဒုးတၢ်ယၤတၢ်ဒၣ်လီၤ. အဃိန့ၣ် ခဲကနံၣ်ပကကွၢ်ဒီးခဲကနံၣ်လၢ ဒုက္ခသည်ပူၤ ခဲကနံၣ် ပှၤဒုက္ခသည်ဖိသ့ၣ်တဖၣ်န့ၣ် ဘၣ်ပလီၢ်သးခဲကနံၣ်အံၤန့ၣ် လၢဒူသဝီသ့ၣ်တဖၣ်န့ၣ် အဝဲခီဖျိလၢ ပှၤသ့ၣ်ညါဆိန့ၢ် ပှၤသ့ၣ်ညါဆိန့ၢ်တၢ်ဂ့ၢ်တၢ်ကျိၤအဃိန့ၣ် BGF သ့ၣ်တဖၣ်ဟးလူၤဖီၣ်ဝဲပီၤတၢ် ဃုဝဲတဘၣ်လၢၤဘၣ်, ဃုဝဲတဘၣ်လၢၤလီၤန့ၣ် ခဲန့ၣ် လဲၤရ့လိာ်သးဒီး အဝဲဒၣ် အန့ၣ် ပကညီသုး KNU အသုး အသုးကၢ်သိးလၢ သုးရ့ၣ်ခိၣ်သုးဒ့ခိၣ်တရၢန့ၣ် တမ့ၢ်တၢ်ဖီခိၣ်ဘၣ်, တၢ်ဖီခိၣ်သ့ၣ်တဖၣ်န့ၣ် တမ့ၢ်သ့ၣ်ညါတၢ်နီတမံၤဘၣ် တၢ်ဂ့ၢ်တၢ်ကျိၤဘၣ်န့ၣ် ပှၤလၢသုးရ့ၣ်ခိၣ်သုးရ့ၣ်ခိၣ်သုးဒ့ခိၣ်သ့ၣ်တဖၣ်န့ၣ် ခီဖျိလၢ ကွၢ်ကျိၣ်မဲာ်စ့မဲာ်ဒီး ခဲန့ၣ်အသုမၤယါလဲၣ်န့ၣ် အသုလဲၤလီၤဖီၣ်ဝဲပီၤတၢ်လၢဒုက္ခသည်ပူၤ ခဲကနံၣ်အိၣ်ထီၣ်လံလၢမဲၢ်လးအူန့ၣ် ခဲကနံၣ်န့ၣ် မံၤလၢဘိခ့လ့, ဘိခ့လ့ခဲန့ၣ် လဲၤလီၤဝဲဒၣ် လဲၤစံယိၤဝဲဒၣ်ဘၣ်ဃးလၢကဝီၤဒ့ခိၣ်နၢ် လၢအဲၣ်ကျိၣ်အဲၣ်စ့သ့ၣ်တဖၣ်န့ၣ် အမံၤလၢဖးထီ, တဲဝဲဒၣ် အဝဲဒၣ်လဲၤ တဲဝဲဒၣ်ယလဲၣ်ခဲန့ၣ် လိၣ်ဘၣ်လိၣ်အါပ့ၤ အဝဲလဲၤ ထိကျိၣ်ထိစ့နီၤ, ဘိခ့လ့လဲၤထိကျိၣ်ထိစ့လၢကဝီၤဒ့ခိၣ်တဖၣ်န့ၣ် တဲခဲန့ၣ်အံၤ ပလိၣ်အါပ့ၤ လိၣ်အါပ့ၤအဃိန့ၣ် ပဘၣ်မၤ ဘၣ်လဲၤမၤတၢ်လၢမုၢ်နၤခီ လၢဖီမ့ၤန့ၣ်, ဖီမ့ၤန့ၣ်ခဲန့ၣ်နီၤ လိၣ်အါပ့ၤဘၣ်ဃးလၢဖီမ့ၤန့ၣ် အဝဲဒၣ်တနၤန့ၣ်ယဲၢ်ပီၢ်, မ့မ့ၢ်ဒ်သိးလၢပှၤဝံတၢ်န့ၣ် အလဲၤဝဲမ့ၢ်တုၤဒ်သိးလၢတၢ်ပာ်ပနီၣ်လီၢ်န့ၣ် ပှၤဟ့ၣ်ဝဲဒၣ်ခံပီၢ်, ယန့ၣ်အိၣ်စ့ၢ်ကီးလီၤ. ဒီးလီၤဆီဒၣ်တၢ်ပဝဲဒၣ်ပှၤကညီသ့ၣ်တဖၣ်လၢဒဲကဝီၤပူၤသ့ၣ်တဖၣ်န့ၣ် ဃုကျိၣ်ဃုစ့တဘၣ်ဘၣ်ဒီး တနီၤနီၤဃီဒီး အဝဲတသ့ၣ်ညါတၢ်ခိၣ်တၢ်ခံတၢ်နီတမံၤ အဖိဒံဖိသၣ်သ့ၣ်လဲၤဒီဒူၣ်ခဲကနံၣ်, အဝဲန့ၣ်သုးခိၣ်ဘိခ့လ့ အတၢ်ရဲၣ်တၢ်ကျဲၤ လၢတၢ်န့ၣ်အဃိန့ၣ် ပမ့ၢ်ကွၢ်အံၤန့ၣ် ပအိၣ်လၢဒဲကဝီၤပူၤလံန့ၣ် ပဘၣ်နးဘၣ်ဖှီၣ်နီၤ, ပဘၣ်နးဘၣ်ဖှီၣ် ပလဲၤတသ့ ပမၤတသ့ ပကျဲၤထီၣ်တၢ်ချၢဒီးယိၤဖီၣ်နီၤ, ပအဲၣ်ဒိးတဲန့ၣ်မး လၢတၢ်ဒုးတၢ်ယၤအဖီခိၣ်လၢအသုဝဲကဒဲဒဲအ့ၣ်လိာ်သးဒီး ခးလိာ်သးမၤသံလိာ်သးအဂီၢ်န့ၣ် ပဘၣ်သးလၢအသုကမၤသံအပှၤကလုာ်လၢဘၣ်ဖှီၣ်ဘၣ်နးလၢ အစံၣ်မုၢ်ဟးဖျိးလၢစံၣ်ပူၤဖျဲးအသးသမူလၢဒဲကဝီၤပူၤဒီး အသ့ၣ်တဖၣ်အဂီၢ်မး, အသုဝဲဒၣ်အိၣ်လၢဒဲကဝီၤပူၤ ဃုကျိၣ်ဃုစ့တဘၣ်ဒီး နလဲၤတဲလၢတၢ်မၤအိၣ်တခါယ့ၤ တၢ်မၤအိၣ်တခါယ့ၤ မ့ၢ်လဲၤမၤန့ၣ် ဘၣ်ဃးလၢဖီမ့ၤဖီထံ တနၤန့ၣ်ယဲၢ်ပီၢ်, မ့ၢ်ဘၣ်ဃးလၢတၢ်မၤလၢတၢ်ဃၢၤဃီန့ၣ် တနံၤန့ၣ်ခံပီၢ် ပှၤဝဲတသ့ၣ်ညါတၢ်မံၤ ပှၤလဲၤဝဲဖိဒံဖိသၣ်တရူးဒီးထၢ အဃိန့ၣ် အဝဲန့ၣ် KHRO တဘၣ်သးလၢ အသုဝဲဒၣ်သ့ၣ်တဖၣ်ကမၤသံ အဝဲဒၣ်ပှၤကမျၢၢ်ဒ်န့ၣ်ဘၣ်မး လၢအဘျုးတအိၣ်ဘၣ်န့ၣ် တလိၣ်မၤသံဘၣ်မး, တၢ်ဂ့ၢ်ဝဲန့ၣ် ခဲကနံၣ်အံၤဒီး ကၢ်သိးလၢအဝဲဒၣ် အသုတၢ်ပညိၣ်အိၣ်တုၤလၢအဝဲဒၣ် ကလဲၤကိးဘၣ်သးဝဲဒၣ် ပှၤဒုက္ခသည်ဖိလၢအဝဲဒၣ်အိၣ်လၢဖဲလဲၣ် အူသူၣ်ခံဂၤ အူသူၣ်ထၣ်ဖဲလဲၣ် လၢအဝဲဒၣ်ဃိၣ်ဒီးကျိဝါအုးတၢ်လီၢ်တတီၤန့ၣ် အသုတၢ်ပညိၣ်အိၣ်ဖဲန့ၣ်က့ၤ, ဘၣ်မနုၤလၢပှၤသ့ၣ်တဖၣ်န့ၣ် တၢ်အီၣ်တအိၣ်လၢၤဘၣ် အသုမ့ၢ်လဲၤငါဒၣ်န့ၣ်လီၤ. မ့ၢ်တဲတနံၤနံၤ သၢပီၢ်လွံၢ်ပီၢ်လဲၤငါဝဲန့ၣ်လီၤမး. အဃိန့ၣ် ဘၣ်ပလီၢ်သး, ခဲန့ၣ်လၢဒဲကဝီၤပူၤန့ၣ် ပလီၢ်သုသးနီၤ ခဲန့ၣ် ပလီၢ်သုသး ခီဖျိလၢအဝဲဒၣ် ကၢ်သိးတၢ်ဒုးတၢ်ယၤကဲထီၣ်ခဲန့ၣ်အံၤန့ၣ် မ့ၢ်ဝဲဒၣ်လၢပှၤတဂၤ ဒီးတဂၤအသးတမုာ်လိာ်သးဘၣ်အဃိဒီး အ့ၣ်လိာ်သးဝးလိာ်သးယဲဒၣ်လီၤ. တမ့ၢ်လၢကဒုးန့ၢ်ထံဒုးန့ၢ်ကီၢ်ယဲန့ၣ် တမ့ၢ်ဘၣ်, တမ့ၢ်ဘၣ်မး. အဃိန့ၣ် အဲၣ်ဒိးတဲကျၢၤဘၣ်သးပှၤအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် ပှၤမ့ၢ်တဲသုဒ်လဲၣ်ဒ်လဲၣ်န့ၣ် ပလီၢ်သုသး, ဟဲကီးသုကသံခီလီလီလီၤ. တမ့ၢ်တၢ်ဘျုးအဖှိၣ်အိၣ်တၢ်နီတမံၤဘၣ်. အဃိန့ၣ် အအံၤ ကၢ်သိးလၢ အဝဲတဃီၤခိၣ်မနုၤသ့ၣ်သ့ၣ်တဖၣ်န့ၣ် ခဲန့ၣ် ပှၤလူၤဖီၣ်တၢ် ပှၤလူၤဖီၣ်ပီၤတၢ်ရၤထုး ပှၤဘၣ်စံၣ် ပှၤဘၣ်စံၣ်ဘၣ်ဟးကယၢ်ပာ်ခဲန့ၣ် ဒ်နးထီၣ်လီၤ. အဃိန့ၣ် တၢ်လၢ နကဝံပီၤတၢ်သ့ၣ် နကငါပှၤကညီတနံၤခံပီၢ် တနံၤခံပီၢ် နလီၢ်ကီၢ်ပှၤကညီဒီဒူၣ်ဒီထၢ ဝံၤလီၤ ဝံပီၣ်တၢ်န့ၣ် တခိၣ်လဲၤတဲလၢဝံပီၣ်တၢ်ဘၣ်, တဲလၢအိၣ်ဒီးတၢ်မၤတခါလီၤမး, တၢ်မၤတခါန့ၣ် အိၣ်ဒီးတၢ်ဖံးတၢ်မၤ, ဘၣ်ဖံးဘၣ်မၤတၢ်မုၢ်နၤလၢမုၢ်နၤခီန့ၣ် ယဲၢ်ပီၢ်, မုၢ်ဆါခီန့ၣ် ခံပီၢ်, မၤယဲန့ၣ် ပှၤလဲၤဝဲဒီဒူၣ် ပှၤလၢဒဲကဝီၤပူၤ ဒုက္ခသည်ဒီး စ့တအိၣ်ကျိၣ်တအိၣ်ဘၣ်မ့ၢ်ဧါ. အဃိန့ၣ် မ့ၢ်တဲလိာ်သးဒုး အဲၣ်အပှၤကလုာ်မၤတၢ်လၢအပှၤကလုာ်ဂီၢ်လဲၣ်လဲၣ်, အဲၣ်အပှၤကလုာ်မၤတၢ်လၢအပှၤကလုာ်ဂီၢ်န့ၣ် လၢအကူၣ်မၤသံအပှၤကလုာ်ဃီ, အဃိန့ၣ် တၢ်လီၤပျံၤလီၤဖုးဒိၣ်မးခဲန့ၣ်, ပှၤကညီဘၣ်နီၢ်န့ၣ် စံးလီၤသးမၤတၢ်ပၢၢ်ဆၢ, မၤအီၣ်ဝဲဒၣ် အဝဲအတော်လှန်ရေး ဆီသမါ ဟဲမၤအီၣ်စ့ ဟဲမၤအီၣ်ကျိၣ်တၢ်လၢပှၤမၤတၢ်ပၢၢ်ဆၢန့ၣ် ပှၤလၢဘူးလၢလဲတအိၣ်နီတဂၤဘၣ်, ပှၤပှ့ၤကါမးတန့ၢ်ဘၣ်. အံၤတနီၤနီၤဃီဒီး လၢမၤသကိးတၢ် မၤသကိးတၢ်လၢအဝဲပကတဲမၤယါလဲၣ်ဒီး ပယီၤသ့ၣ်တဖၣ်န့ၣ်ဒီး အိၣ်ဒီးဟံၣ်ဒီးဃီ အိၣ်ဒီးကူဒီးကါဒီဒူၣ်ဒီထၢ အိၣ်က့နီၤ. အဃိန့ၣ် ပကဘၣ်သ့ၣ်ညါနီၤ ခဲကနံၣ်အံၤန့ၣ် တၢ်ဒုးတၢ်ယၤလၢကဲထီၣ်သးသ့ၣ်တဖၣ်န့ၣ် မ့ၢ်ဒၣ်ပှၤတဂၤဒီးတဂၤဒီး အတၢ်အ့ၣ်လိာ်ဆိးက့လိာ်သးတၢ်လီၤနီၤ. တဂၤဒီးတဂၤဒီးအဲၣ်ဒိးဟံးမံၤလၤသးကပီၤ ခီညီဘၣ်သးမၤနၢၤအီၣ်ဃီလိာ်သးန့ၣ်တၢ်လီၤ. တမ့ၢ်လၢဒုးန့ၢ်ထံဒုးန့ၢ်ကီၢ်တမ့ၢ်ဘၣ်. အဃိန့ၣ် မ့ၢ်ပှၤအ့ၣ်လိာ်သးတၢ်လီၤနီၤ. အဃိန့ၣ် ဘၣ်ပလီၢ်ပသုသး ကညီဖိလၢဒဲကဝီၤဒုက္ခသည်သ့ၣ်တဖၣ်န့ၣ် ပှၤမ့ၢ်ကိးသုလၢတၢ်မၤအိၣ်တခါ ပှၤဟ့ၣ်လီၤသုလါလဲဒိၣ်ဒိၣ် သုတဘၣ်မၤတဂ့ၤ. စ့သ့ၣ်တဖၣ်န့ၣ် စ့လၢပှၤငါတၢ်သ့ၣ်တဖၣ်န့ၣ် ဟဲခီဖျိလၢပယီၤအိၣ်လီၤ. ပယီၤအိၣ်လီၤဒီးဟ့ၣ်လီၤ BGF, BGF ဘျီ ရ့လိာ်သးကျဲၤလိာ်သးဒီး ခီပညီခိၣ်နၢ်လၢတၢ်ဖီလာ်ယါသး သုးရ့ၣ်ခိၣ် သုးဒ့ခိၣ်, သုးရ့ၣ်ခိၣ် သုးဒ့ခိၣ်ဝံၤလီၤဒီး သုးရူးသရၣ်နီၤ, တၢ်တဖၣ်န့ၣ်လီၤ တမ့ၢ်တ့ထီၣ်လၢတၢ်ဖီခိၣ်ဘၣ်. အသုမၤတၢ်န့ၣ် လၢတၢ်ဖီလာ်ခီန့ၣ် ဝဲတဲတမံၤ ဟးက့ၤတီၣ်ဖျါတၢ်လၢတၢ်ဖီခိၣ်န့ၣ် တဲဝဲတမံၤ တတဲဝဲလၢအဝဲဒၣ်တၢ်မ့ၢ်တၢ်တီဘၣ်. အဃိန့ၣ် ဘၣ်ပလီၢ်ပသးနီၤ. အဃိန့ၣ် ပဝဲဒၣ်အိၣ်လၢ ပဒီပုၢ်ဝဲၢ်အိၣ်လၢမဲၢ်လးအူသ့ၣ်တဖၣ်န့ၣ် ပလီၢ်သူၣ်ပလီၢ်သးတစဲး လၢခံပှၤမ့ၢ်လဲၤကိးသု ဘူးကလ့မ့ၢ်လဲၤကိးသုနီၤ, နသုအိၣ်ကၢ်သိးကဝီၤဒ့ခိၣ်ဖးထီသဲးသ့ၣ်တဖၣ်န့ၣ် မ့ၢ်လဲၤတဲလံတဲလီအီၤသုန့ၣ် မၤဘူးတဂ့ၤ. ခဲန့ၣ်ဖးထီန့ၣ် အီၣ်ကျိၣ်အီၣ်စ့ လၢ BGF အိၣ်န့ၣ် ပာ်တနီၤလံ. ခဲကနံၣ် ဖးထီန့ၣ်အိၣ်လၢသုးက့သၢနီၤ. အဃိန့ၣ် ကၢ်သိးလၢဘူးကလ့လဲၤကိးသုလဲၤငါသုသ့ၣ်တဖၣ်န့ၣ် စ့တဖၣ်န့ၣ် ဟဲလၢပယီၤအိၣ်တကပၤနီၤ, ပလီၢ်သုသး ကဲလီၤတၢ်ဘျုး.